ဆိစံးဘျုးကစၢ်ယွၤအဘျုးအဖှိၣ်မး, ဟါလၢအဂ့ၤကိးဂၤ, ဟါလ့လူယၤ, မ့ၢ်ဒီပုၢ်ဝဲၢ်လၢခရံာ်ပူၤလီၤ. ပှၤသ့ၣ်ဘၣ်အိၣ်လီၤတဒ်သိးဘၣ်, ပနီၣ်ထီဖုတဒ်သိးဘၣ်, ဘၣ်ဆၣ်သနာ်က့ ပမ့ၢ်ဒီပုၢ်ဝဲၢ်လၢခရံာ်ပူၤလီၤ. စး, ယၤန့ၣ်လၢညါအၢဒိၣ်မးနီၤ, မဲာ်ဒ်အဲၣ်ဒိးလီၤလံမး, ဒိးလီၤခဲလၢာ်, လဲၤလၢပူၤကွံာ်န့ၣ် ယအၢမး, ယကနၣ်မိၢ်ပှၢ်ဘၣ်, ယအိၣ် 14 နံၣ် ယဟးထီၣ်လၢဟံၣ်, အဒုးလၢကီၢ်စဲၣ် အိၣ်မူ, ဘၣ်ဆၣ်တုၤလၢယိၤကီၢ် ဒီးစီစီ, လၢညါန့ၣ် ယၤန့ၣ် ယကဲဝၤဘါ ဒီခါမး ယမိၢ်ယပၢ်ဒီး ပူတၢ်မးစ့ၢ်နီၤ, ဒီးလၢခံယဟဲတုၤလၢဒဲကဝီၤပူၤ, ဒီးယထံၣ်လိာ်သးဒီးယမါန့ၣ် ဝၤဘျဲထံ, ယကီး ယကဲဂ့ၤဝၤဘျဲထံဒီး တတီၤ, ဒီးဝံၤလီၤန့ၣ် အိၣ်မူန့ၣ် တၢ်န့ၣ်လီၤ အိၣ်လၢယိၤကီၢ်ဝဲၤလူၤ ဟဲတုၤအမဲရကၤဒီးဝဲၤကဲၤဒီး ဘျီလၢခံဘၣ်တဘျီလၢ 2015 မးနီၤ, ဘျီန့ၣ် သရၣ်တဖၣ်လၢဟးတဲတၢ်သးခုကစီၣ်မး, ဟဲတုၤလၢယဟံၣ်ဒီး မူယဲၢ်နံၤ ယဲယလဲၤတၢ်မၤ ယမါတဲဝဲဒၣ် မုၢ်ဃုနံၤ ယတဲဘၣ်သရၣ်တဖၣ်န့ၣ် တဲဝဲဒၣ် အဝဲကဟဲတဲပၠးကစၢ်ယွၤအဂ့ၢ်, ယတဲလံခဲအံၤ ယဘါယွၤလံဒီးခဲအံၤ တမ့ၢ်ဧါ, ဒီးလၢအံၤဒီး ခဲကဲအံၤ ပကဲဂီၤဝၤပာ်လီၤပှၤ မ့ၢ်ဧါ ဖံးတၢ်မၤတၢ်လံဒီး ဆိကမိၣ်လၢယဂီၤဘၣ်ဂီၤလံမးနီၤ, လၢပှဲၤလံ ယၤန့ၣ်ဒ်သိးဖါတံၢ်တဂၤလၢ Georgia အုၣ်သးသိးစ့ၢ် ယသးန့ၣ်မး, ဘၣ်မနုၤနတူၢ်လိာ်လဲၣ် တဲဝဲ မ့ၢ်ဟဲန့ၣ်ကနၣ်ကွၢ် တဲဝဲဒၣ်, မ့ၢ်ကန့ၣ်ဒီးကန့ၣ်လီၤ, ဘျီအဝဲတဲပၠးကစၢ်ခရံာ်ဂ့ၤနၤ, ဟါ, မ့ၢ်ဆၢဃဲၣ်တၢ်တခါအံၤ, ယကဲခရံာ်ဖိဒီးတဘျီန့ၣ်လံ ယဘျဲထံဒီးဝံၤလံဒီး မ့ၢ်ကစၢ်ခရံာ်ကမၤမနုၤလဲၣ် ဒီးလံာ်စီဆှံပူၤမနုၤဒ်အိၣ်လဲၣ် ယတကွၢ်နီတဘျီ အန့ၣ်ဘျီပှၤ ဒ်သရၣ်ကျါဟဲတဲဒၣ်မ့ၢ် ပှၤတဲဝံၤဘျၣ်သဒါဘျၣ်လီၤဘျီ ဝဲဘၣ်ကွၢ်လီၤခံလီၤ က့ၤဃုကွၢ်လံာ်စီဆှံနၤ, အန့ၣ်ဘျီန့ၣ် ပှၤယသးစီဆှံန့ၣ် ဟဲမၤတၢ်လၢယကမီၤ, တၢ်တဘျီန့ၣ် တၢ်န့ၣ်မိၣ်သးခံတၢ်တမံၤနၤ, ဃူနၤဃူတဘၣ်ဘၣ် ဟံၣ်ဒီးဖျဲၣ်န့ၣ်, ဃူဃူဃူဘျီ, လၢခံန့ၣ် အဝဲဒၣ်လဲၤကတိၤတၢ်ဒီးယၤလၢလံာ်မၤတၢ်အဆၢဒိၣ် 1, တဲဝဲဒၣ် ယွၤဖိခွါကစၢ်ခရံာ်အတၢ်သးခုကစီၣ်ခီၣ်ထံး တဲဝဲဒၣ်, ဟါ, ဝဲစးထီၣ်ထံၣ်န့ၣ်ဖဲန့ၣ်ဘျီ, အခီၣ်ထံးအိၣ်ဒံးအကတၢၢ်ကဘၣ်အိၣ်လီၤ, ယၤဃူလဲၤလိာ်နၤ, တနၢ်ပၢၢ်နီတဘျီဘၣ် ယၤလဲၤလိာ်လီၤ, လံာ်စီဆှံဖးဝဲညီလဲၤတပိာ်ဘၣ်ဘၣ် ယၤလဲၤလိာ်လီၤ, ဖးအသီတဘျီဘျီ လီၤလံၤဘျီ ယဖးဆိအသီတကလုာ်န့ၣ်, လဲၤလံတနၢ်ပၢၢ်ဘၣ်, ဖးဒီးလီၤလံၤတကလုာ်ဒီးဖး, ပှၤတနၢ်ပၢၢ်ဘၣ်နၤ, ကလဲၤဃီလဲၣ် လံာ်စီဆှံခါ ပှၤတဲဝဲဘၣ်ယၤ, အိၣ်တဘ့ၣ်လီၤဒီး, ပှၤဘါဘူဒၣ်ဆဲန့ၣ် အိၣ်တဘျီဘ့ၣ်ညါဒီး, ပှၤခရံာ်ဖိလံာ်စီဆှံအိၣ်တဘ့ၣ်ဒီး တဟးတနၢ်ပၢၢ်ယၤလဲၣ်, န့ၣ်ဘျီန့ၣ် ယဟးကနၣ်လၢ YouTube န့ၣ် သရၣ်တဖၣ်န့ၣ် ဟီသရၣ် ယကွၢ်, အိ တၢ်တခါအံၤအကျဲတလိၣ်ဧါ, ဒ်အံၤပဖးလၢပတၢ်ဆိကမိၣ်အကျဲ, ပထံၣ်လၢပနီၢ်ခိတၢ်ထံၣ်အကျဲ, အဃိန့ၣ် ပဃုယွၤဒ်န့ၣ်တန့ၢ်ဘၣ်, ပဘၣ်ဃုယွၤလၢသူၣ်လၢသးဒီးတၢ်မ့ၢ်တၢ်တီမ့ၢ်, အၤမ့ၣ်. န့ၣ် ယသ့ၣ်ညါလၢခံဘျီမၤမနုၤလဲၣ်, ယဃ့တၢ်မၤစၢၤလၢသးစီဆှံကစၢ်, ယဃ့ဘါထုကဖၣ် သးစီဆှံကစၢ်, ယသ့ၣ်ညါလၢနကလုၢ်ကထါအံၤ ဘၣ်တၢ်ကွဲးလၢယွၤသးစီဆှံ, အဃိန့ၣ် မ့တမ့ၢ်လၢယွၤသးစီဆှံဘၣ်န့ၣ်, ယွၤမၤဒဲးလီၤသ့နီတဂၤဘၣ်, ပတသ့ဘၣ်, န့ၣ်စးထီၣ်ဃ့ဖဲန့ၣ်ဝံၤဒီး လၢခံန့ၣ် 3 နံၣ်ညါ ဒီပုၢ်ဝဲၢ် 3 နံၣ်မး ကစၢ်ယွၤဒုးထံၣ်ယၤတကဲးဖိတကဲးဖိလီၤ. ယထံၣ်က့ၤဖဲန့ၣ်ဝံၤ ယသးခုဒိၣ်ဒီး, သးခုဒိၣ်လီၤ, ယအဲၣ်ဒိးမ့ၢ်ထံၣ်ဝဲတဂၤဒီး ယအဲၣ်ဒိးတဲကစၢ်ခရံာ်ဂ့ၤလီၤ. မ့ၢ်ထံၣ်လၢမီထိပူၤဒီးယတဲလီၤ. ဒ်န့ၣ် လဲၤလၢတၢ်မၤလၢယတဲလီၤ. တၢ်သုဖဲအံၤဝါဖဲအံၤသ့ၣ်ညါဘၣ် ယယါခဲလၢာ်လီၤ. တၢ်သုဖဲအံၤကိးလီၤဝဲကျီ ယတနၢ်ပၢၢ်ဘၣ်, ဘၣ်ဆၣ်ယတိၢ်နီၣ်ဂၤလံာ်စီဆှံအဆၢတဖၣ်မးနီၤ, ဘၣ်ဃးလၢကစၢ်ခရံာ်တၢ်လၢတၢ်ပှဲၤတဖၣ်န့ၣ် ဒီးယနဲၣ်ပျးလံာ်စီဆှံ, ဝံၤလီၤန့ၣ် အဝဲသ့ၣ်အၢၣ်လီၤဝဲနၤ, အဝဲတၢ်သုဖဲအံၤအဝဲတဂၤ ယလဲၤတဲလီၤ တဲဃ့ဘါထုကဖၣ်ဒ်သးတဲဝဲဒၣ်, ဟါ လီၤဆီဒိၣ်မးနီၤ, ကစၢ်ယွၤတသ့ၣ်ညါဘၣ်, ယဲန့ၣ်ယတကျဲနီတမံၤဘၣ်နီၤ. ဘၣ်ဆၣ်သနာ်က့ အဝဲတဲတုၤလၢယတဲပျးဝံၤဒီး တဲသးဃ့ဘါထုကဖၣ်ဒ်သး, ယဲဒၣ်က့ ယယါဝဲဒီကလီၤ ယဃ့ဘါထုကဖၣ်, အဃိန့ၣ် ကစၢ်ယွၤန့ၣ် မၤတၢ်လီၤလးဒိၣ်မးနီၤ ဒီပုၢ်ဝဲၢ်, အဃိန့ၣ် ဒ်သိးယဒိးန့ၢ်ဘၣ်ဒီးပဒီပုၢ်ဝဲၢ်တဖၣ်စ့ၢ်ကီး ယနာ်လၢ ခါဆူညါန့ၣ် ပကလဲၤထီၣ်ပှဲၤထီၣ်ဒီးကစၢ်ယွၤအတၢ်ဟ့ၣ်လၢလၢပှဲၤပှဲၤ, ဘၣ်မနုၤလဲၣ် ခီဖျိလၢပသရၣ်သမါလၢသူၣ်လၢသး ပခိၣ်ပနၢ်တဖၣ်အံၤ အဝဲသ့ၣ် ရဲၣ်ကျဲၤန့ၢ်ပှၤ ကျဲ မ့တမ့ၢ်ဒီးကစၢ်ယွၤ တၢ်တိာ်အိၣ်ဝဲဒၣ် ဝၤတစိၤလဲၤ ဝၤတစိၤဟဲ အဃိသတးန့ၣ် ယသးခုဒိၣ်မး ယဟဲထံၣ်ဘၣ်ပဒီပုၢ်ဝဲၢ်တဖၣ် ဒီးဒ်န့ၣ်အသိး ပသရၣ်တဖၣ်လၢ လၢခံန့ၣ် အဝဲလဲၤဆူဟံၣ်ဖဲ 2020 နံၣ်ထီၣ်န့ၣ် အဝဲသ့ၣ်လဲၤမံသကိးလၢယဟံၣ်တဘျီန့ၣ် အဃိသတးန့ၣ်ဒီး အဝဲသ့ၣ်လဲၤဒီးရ့လိာ် ကစံးထီၣ်ပတြၢၤယွၤ ဒီးဒ်န့ၣ်အသိး အဝဲန့ၣ် ဖဲန့ၣ်တဘျီ ဒီးလၢခံန့ၣ်ဒီး အဝဲဒၣ်အိးထီၣ်ကၠိမနၤဒီး ယမၤလိအါထီၣ် အဃိသတးဒီး ဒ်န့ၣ်အသိး ခါဆူညါ ပမ့ၢ်ယွၤပှၤမၤသကိးတၢ် ပမ့ၢ်ဒီပုၢ်ဝဲၢ်လၢခရံာ်ပူၤ ပအိၣ်လီၤတဒ်သိးဘၣ် ဘၣ်ဆၣ်သနာ်က့န့ၣ် မုၢ်နံၤခံကတၢၢ်န့ၣ် လံာ်ယိၤဟၣ် 14 တဲဒီးခံန့ၣ်တဲဝဲဒၣ် ယကက့ၤကတဲာ်ကတီၤဟံၣ်လၢ ယပၢ်အိၣ်လီၤတပူၤညါ တဲဝဲဒၣ် ပစံးဘျုးလိာ်သး မ်အဝဲလီၤဆိၣ်ဂ့ၤဝဲကိးဂၤဒဲး အၤမ့ၣ်. ဟါလ့လူယၤ. Wow. မီၤစယၤကၠိဖိညီ မ့ၢ်ဆါဟံၣ်ခိၣ်ထးမဒါ ဒီးလၢယဲပယီၤတကျိာ်န့ၣ် တဲလိဝဲဖးယံာ် ယတဲဘၣ်ဒၣ် န့ၣ်အါလီၤအါလီၤန့ၣ် လူငယ်ငယ် မဟုတ်ဘူး, လူ special ဖြစ်မယ် ဘၣ်ကီး သရၣ်ဘၣ်ဂၤညါ ပှၤယဲယတဲကီး ပယီၤဘၣ်ဝဲယဖျဲးဝဲလၢ တဲဝဲဒၣ် ယတဲနၤလၢကွၢ်နစုပီနခီၣ်ဘီမ့ၢ် ကွၢ်နၤလီၤဂာ်မီၤစယၤဖီ ဟါလ့လူယၤ နၤန့ၣ် နဘၣ်သ့ၣ်ညါလီၤသး နကဲမတၤအဖီလဲၣ် မီၤစယၤအဖီ မီၤစယၤအဖီန့ၣ် မၤတဂ့ၤ ပကၠိကၠိလီၤတဘ့ၣ်မးတဘူၣ်ဘၣ် ကစၢ်ယွၤမ့ၢ်တဟ့ၣ်အခွဲးဘၣ်န့ၣ် Praise the Lord လီၤဝဲန့ၣ် အဝဲ ပကလဲၤဟးဒီးစတ့တဘ့ၣ်လဲၣ်. Okay, ပတလဲၤဟးဒီးစတ့တဘ့ၣ် ပကဘၣ်ဘိးဘၣ်သ့ၣ်ညါတၢ်တခါ. Okay, ဘိးဘၣ်သ့ၣ်ညါဝဲဒီးပလဲၤလီၤ. အဝဲဒၣ် ပှၤဖှံလီၤတၢ်ဆိၣ်ဂ့ၤလၢ တၢ်ကဲဘျုးလၢအဝဲမိၢ်စယၤ, ဒီးခါဆူညါ conference ပတူၢ်လိာ်ဝဲဒၣ်တၢ်ဆိၣ်ဂ့ၤလၢအဝဲမိၢ်စယၤ, 15 ဘ့ၣ်ဧါ, 15 ဘ့ၣ်မ့ၢ်နီၤ, အဃိသတးခဲပကဟ့ၣ်လီၤတၢ်ဆိၣ်ဂ့ၤတၢ်သရၣ်မိၢ်စ့ကၠူ, သရၣ်မိၢ်စ့ဆရာ, ဆရာ, ခါဆူညါန့ၣ် ပကမၤန့ၢ် conference တဘီတမး.